ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်, ယအိၣ်ဒီးတၢ်ကစီၣ်ပိာ်ထွဲတစဲးဖိ တၢ်ကစီၣ်တခါဒီး ကွဲးဝဲဒၣ်တထီဘၣ် ဖဲမဟါတနံၤဒီး ယတဲပၠးဂ့ၤတံၤသကိးသ့ၣ်တဖၣ်လံ လၢယိၤအတၢ်ကစီၣ်တခါ, အနီၢ်ကီၢ်န့ၣ် တၢ်ကစီၣ်တခါတကးဘၣ် တၢ်ကစီၣ်ဒီဒူၣ်ညါ အဝဲထုးထီၣ်ဝဲဒၣ်လၢ ဘၣ်ဃးဒီး မင်းအောင်လှိုင် န့ၣ် ICC အပီၢ်ရီန့ၣ်ဒီး ဃ့ထီၣ်ဝဲဒၣ်လၢစံၣ်ညီၣ်ကွီၢ်ဖးဒိၣ် လၢဟီၣ်ခိၣ်ဒီဖျၢၣ်န့ၣ် တဲဝဲဒၣ်လၢ မၢဝဲဒၣ်စံၣ်ညီၣ်ကွီၢ်ဖးဒိၣ်န့ၣ် လၢကထုးထီၣ်န့ၢ်အီၤလံာ် လၢကထုးထီၣ်ဝဲဒၣ်လံာ်လၢကဖီၣ်ဝဲဒၣ် မင်းအောင်လှိုင် အဂီၢ်န့ၣ်လီၤ. အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒီး တဂီၤညါအံၤ ဖဲတၢ်တဂီၤညါအံၤ ယိၤအတၢ်ကစီၣ်အဝဲကွဲးဖျါထီၣ်ဝဲဒၣ် လၢပယီၤတကပၤန့ၣ်ဒုး ပာ်ဖျါထီၣ်ဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်လံ. တၢ်တခါအံၤန့ၣ် တၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ Daily News Online အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ် รัฐบาลทหารเมียนมาลั่น ไม่มีทางยอมรับอำนาจศาลอาญาโลก အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢပယီၤသုးပဒိၣ်ပာ်ဖျါထီၣ်ဝဲဒၣ်လံ တဲဝဲဒၣ် ဘၣ်ဃးဒီး ICC အပီၢ်ရီလၢကဃ့ထီၣ်လံာ် လၢကဘၣ်တၢ်ထုးထီၣ်လံာ်ဖီၣ် မင်းအောင်လှိုင် န့ၣ် ဘၣ်ဃးဒီးတၢ်ဂ့ၢ်တခါန့ၣ် ပယီၤသုးပဒိၣ်တဲဝဲဒၣ်လၢပတအၢၣ်လီၤတူၢ်လိာ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 28 11 2024 ဖဲဂီၤခီဖဲမုၢ်ဂီၤ 7 နၣ်ရံၣ် 41 ပနံးန့ၣ်လီၤ. တၢ်ယကွၢ်ဘၣ်ယဲလံ, တမ့ၢ်လၢကအၢၣ်လီၤဝဲဒၣ်ဘၣ်, အၢၣ်လီၤဝဲဒၣ်တန့ၢ်ဘၣ်ယဲ, တအၢၣ်လီၤဝဲဒၣ်ဘၣ်. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်လၢထံဂုၤကီၢ်ဂၤတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲတၢ်တဂီၤညါအံၤ ဖဲ 28 11 2024 န့ၣ် ပယီၤအဝဲၤကျိၤကိးဝဲဒၣ်တၢ်ဆဲးကျိးဆဲးကျၢ အဝဲၤကျိၤခိၣ် အဝဲပာ်ဖျါထီၣ်ထီဒါဝဲဒၣ်ဘၣ်ဃးဒီး Karim Khan, တၢ်လၢ Karim Khan န့ၣ်ဒီး အဝဲမ့ၢ်ဝဲဒၣ် ဟီၣ်ခိၣ်ဒီဖျၢၣ်ပီၢ်ရီ လၢပကိးလၢ ICC န့ၣ် အဝဲဃ့ထီၣ်ဝဲဒၣ်လံာ် ဒ်သိးဒီးစံၣ်ညီၣ်ကွီၢ်လၢဟီၣ်ခိၣ်ဒီဖျၢၣ်န့ၣ် ကထုးထီၣ်န့ၢ်အီၤ လံာ်လၢကဖီၣ် မင်းအောင်လှိုင် တက့ၢ် တဲဝဲဒၣ်ကကန့ၣ်န့ၣ်, တၢ်ကမၣ်န့ၣ်ဒုး ဒ်သိးဒီးပသ့ၣ်ညါလီၤ မ့ၢ်ဝဲဒၣ်တၢ်မၤသံလ့ၤတုၤလ့ၤတီၤဝဲဒၣ် ပှၤရိဟင်ဂျာ လၢအအိၣ်ဝဲဒၣ်လၢရခၢၣ်ကီၢ်သ့ၣ်တဖၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် တဲဝဲဒၣ်လၢ ပယီၤ အတၢ်ဆဲးကျိးဆဲးကျၢ အဝဲၤကျိၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကအံၤ, ယိၤတဲဝဲဒၣ်လၢ กระทรวงข่าวสารเมียนมาระบุว่า ไม่มีวันยอมรับการดำเนินการใดๆ ก็ตามของ ICC တဲဝဲဒၣ် ပတအၢၣ်လီၤတူၢ်လိာ် ဘၣ်ဃးဒီး ICC အတၢ်ဟူးတၢ်ဂဲၤ တဘျီညါအံၤ နီတမံၤနီတခါဘၣ် တဲဝဲဒၣ်ကကန့ၣ်, ဘၣ်မနုၤအဃိသတးလဲၣ် တဲဝဲဒၣ် ပဝဲဒၣ်ကီၢ်ပယီၤအံၤန့ၣ် ပတမၤတၢ်အၢၣ်လီၤအီလီၤ ဘၣ်ဃးဒီး တၢ်ကမူးတၢ်ကမၣ်လၢဟီၣ်ခိၣ်ဒီဖျၢၣ်ဒ်အံၤ, ပတစဲးထိလီၤပမံၤပသၣ်နီတခဲနီတခီၣ်ဘၣ်, ပတမ့ၢ်စ့ၢ်ကီးထံကီၢ်လၢအကဲ ICC အ member ဘၣ် တဲဝဲဒၣ်. အဃိသတးဒီးန့ၣ် နဟဲလိာ်ဘၢလိာ်ကွီၢ် နကဟဲဖီၣ်ပကီၢ်ခိၣ်ပကီၢ်နၢ် လၢပအဲၣ်အီၤဒိၣ်ကတၢၢ်တဂၤအံၤတန့ၢ်ဘၣ် တဲဝဲဒၣ်ကကန့ၣ်, ရှဲရှဲကိာ်ပူၤလီၤ. ပှၤအဲၣ်ဘၣ်ဝဲဒၣ်က့ၤ ပှၤတဂၤဧၢ အတၢ်တပျၢ်တထါ, အဝဲအတၢ်တပျၢ်တထါတဂၤအံၤ, ဖဲမဟါတၢ်ကစီၣ်န့ၣ်ဒီး ယကိးလၢအဝဲ ယကိး မင်းအောင်လှိုင် လၢ ကိုမင်းအောင် နီၤ, ပှၤကွၢ်တၢ်ဖိတဂၤ အဝဲဒၣ်ပာ်သူၣ်ပာ်သးဝဲဒၣ်ယဲ ယကိးလၢ ကိုမင်းအောင် န့ၣ်နီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ဒီး အဝဲကွဲးယၢၤထီၣ်ကဒါက့ၤဝဲဒၣ်တၢ်ဂ့ၢ်တၢ်ကျိၤလၢ ICC အပီၢ်ရီ အဝဲဃ့ထီၣ်ဝဲဒၣ်န့ၣ် တၢ်ကမူးတၢ်ကမၣ်န့ၣ်ဒီး ဒ်သိးပသ့ၣ်ညါအသိးလီၤ. အဝဲလူၤမၤသံလူၤပဲာ်သံဝဲဒၣ်ပှၤရိဟင်ဂျာန့ၣ် ဘူးကတုၤအဂၤတကကွဲၢ်တခီတဲဝဲ, အသုဝဲသ့ၣ်တဖၣ်န့ၣ်ဒီး အိၣ်လၢကီၢ်ပူၤတသ့လၢၤဘၣ်, ဘၣ်စံၣ်ဝဲဒၣ်ဆူ ဘင်္ဂလားဒေ့ရှ် အကီၢ် ဝံၤဘျီန့ၣ်ဒီး တဲဝဲဒၣ်လၢတၢ်ကမၣ်ဝဲအံၤန့ၣ် ICC ပာ်ဖျါဝဲဒၣ်လၢအဝဲအံၤ တဲဝဲဒၣ် မ့ၢ်တၢ်ကူၣ်ထီၣ်ဖးလီၤလၢကမၤသံလ့ၤတုၤလ့ၤတီၤဝဲဒၣ် ပှၤဟီၣ်ခိၣ်ဖိအကလုာ်န့ၣ်လီၤ. ဝံၤဘျီန့ၣ်ဒီးလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်တစဲးဖိကကအံၤ တဲဝဲဒၣ်လၢ ဒ်သိးဒီးအဝဲ ICC အပီၢ်ရီဃ့ထီၣ်လံာ် လၢစံၣ်ညီၣ်ကွီၢ်ဒိၣ်ကတၢၢ် ကထုးထီၣ်န့ၢ်အီၤလံာ်လၢကဘၣ်တၢ်ဖီၣ် မင်းအောင်လှိုင် အံၤန့ၣ် တဲဝဲဒၣ်လၢပှၤလၢကတူၢ်လိာ်အၢၣ်လီၤဝဲဒၣ်တၢ်ဃ့ထီၣ်တဘျီညါအံၤ လံာ်တၢ်ဃ့ထီၣ်တဘျီညါအံၤန့ၣ် အိၣ်ဒီးစံၣ်ညီၣ်ကွီၢ်အဒိၣ်ကတၢၢ်ခဲလၢာ်သၢဂၤ တဲဝဲဒၣ်လၢပှၤသၢဂၤအံၤန့ၣ် ကဟံးန့ၢ်ဝဲဒၣ်လံာ် လၢ ICC အကီၢ်ဒီဆှၢထီၣ်ဝဲဒၣ်အံၤန့ၣ် ကအၢၣ်လီၤတူၢ်လိာ် တၢၣ်ပီၣ်ဝဲဒၣ် 10 အကချ့ဧါ ကကဘဲးဧါန့ၣ် ဒုးတသ့ၣ်ညါလီၤတံၢ်ဘၣ် တဲဝဲ. ဘၣ်ဆၣ်သနာ်က့ဒီး ဒ်ညီနုၢ်အသိးန့ၣ် ကသူတၢ်ဆၢကတီၢ်တအါန့ၢ်ဒံး 3 လါဘၣ်န့ၣ်လီၤ. ဝံၤမးန့ၣ်ဒီး တဲဝဲဒၣ်လၢဒ်သိးဒီး ICC ပီၢ်ရီဃ့ထီၣ်ဝဲဒၣ်အသိးန့ၣ် စံၣ်ညီၣ်ကွီၢ်အံၤ ကအၢၣ်လီၤတူၢ်လိာ်န့ၢ်အီၤဧါ တအၢၣ်လီၤတူၢ်လိာ်န့ၢ်အီၤဘၣ်န့ၣ် ပကဘၣ်ခိးကွၢ်ကဒီးဆူမဲာ်ညါတစဲးဖိကဒီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီး ဒ်သိးယတဲမဟါလံနီၤ အဝဲအံၤ တမ့ၢ်လၢပှၤထုးထီၣ်လံာ်လၢကဘၣ်တၢ်ဖီၣ်မ့ၢ်အီၤလံလံ တမ့ၢ်ဘၣ်. အဝဲအံၤန့ၣ် ICC ဃ့ထီၣ်ဝဲဒၣ် မၢဟီၣ်ခိၣ်ဒီဖျၢၣ်အပီၢ်ရီ ပျဲ ဟ့ၣ်တၢ်ပျဲထုးထီၣ်တၢ်ကလုၢ်တခီ ဖီၣ်မ့ၢ်အီၤလံတခီ ကကန့ၣ်န့ၣ် ပီၢ်ရီန့ၣ်ဒီးဃ့ထီၣ်ဝဲဒၣ်လၢ စံၣ်ညီၣ်ကွီၢ်ဖးဒိၣ်အအိၣ်န့ၣ် စံၣ်ညီၣ်ကွီၢ်ဃီန့ၣ် ကဘၣ်ဟံးန့ၢ်ဝဲဒၣ်ပီၢ်ရီအလံာ် ကဘၣ်ဟဲက့ၤကွၢ်ထံသမံသမိးဝဲဒၣ်ဒ်တအါန့ၢ် 3 လါဘၣ်တဲဝဲ. မ့ၢ်ဝံၤဘျီန့ၣ်ဒီး စံၣ်ညီၣ်ကွီၢ်ဒိၣ်ကတၢၢ်သၢဂၤန့ၣ် မ့ၢ်ဟ့ၣ်တၢ်စံးဆၢမး okay ဖီၣ်န့ၢ်လီၤ. တပျၢ်ညါန့ၣ်ဒီး ပကတဲတ့ၢ်မးလၢတပျၢ်န့ၣ်ဒုး ထံကီၢ်လၢအကဲဝဲဒၣ် ICC အ member သ့ၣ်တဖၣ် အိၣ်ပှဲၤဘ့ၣ်လၢဒုးတဲတဘၣ်ဘၣ်လၢဟီၣ်ခိၣ်တဖျၢၣ်ဖီခိၣ်အံၤ ထံကီၢ်သ့ၣ်တဖၣ်န့ၣ် မ့ၢ်အီၤလဲၣ်မ့ၢ်လဲၣ်အိၣ်တကိး မ့ၢ်အီၤလဲၣ်ကဘၣ်တၢ်ဖီၣ်အီၤန့ၣ်လီၤ. အဝဲန့ၣ်ဒီး ပကဘၣ်အိၣ်ခိးကွၢ်ကဒါက့ၤ မ့ၢ်စံၣ်ညီၣ်ကွီၢ်ဖးဒိၣ်သၢဂၤန့ၣ် ကဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ဒ်သိးဒီးအဝဲဒၣ် ICC အပီၢ်ရီဃ့ထီၣ်ဝဲဒၣ်အသိးန့ၣ် အသုဝဲသ့ၣ်တဖၣ်ကဟ့ၣ်တၢ်ပျဲဧါ တဟ့ၣ်တၢ်ပျဲဘၣ်န့ၣ် ပတသ့ၣ်ညါဒံးဘၣ်န့ၣ်လီၤ. မ့မ့ၢ်လၢပယီၤန့ၣ်ဒုး အဝဲဒၣ်တၢ်ဆဲးကျိးဆဲးကျၢအဝဲၤကျိၤခိၣ်န့ၣ်ဒုး ပာ်ဖျါဝဲဒၣ်လံ တဲဝဲဒၣ်လၢ ICC အတၢ်ဃ့ထီၣ်တခါအံၤ ပတအၢၣ်လီၤပတတူၢ်လိာ်ဘၣ် ပတအၢၣ်လီၤပတတူၢ်လိာ်ဘၣ် ပတမၤပတအီၣ်ဘၣ် ပတမ့ၢ် ICC အ member စ့ၢ်ကီးဘၣ် ဟဲဖီၣ်ပှၤတန့ၢ်ဘၣ် ဟဲဖီၣ်ပှၤတသ့ဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ပိာ်ထွဲ ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.